ဟါလၢအဂ့ၤ ဟါလၢအဂ့ၤ တဘျီကဒီး ဂိၢ်မီၢ်တကိး ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ အိၣ်ဒီးတၢ်ကစီၣ်လၢ အဝဲဒၣ်နဲနၢ် ကွဲးလီၤဝဲဒၣ်နီၤ. တနံၤညါအံၤလီၤ အဝဲအခိၣ်တီန့ၣ် အဝဲပကတဲမးလၢကီၢ်ခိၣ်န့ၣ် ဘၣ်ဒီးပှံၢ်ထီၣ်က့ၤနၤ ပှၤတဲဆါအီၤအါတလၢ ပကတဲမးလၢကီၢ်ခိၣ်အနုၢ်ထံသိၣ်လိဝဲပှၤမၤတၢ်ကစီၣ်လၢအမံၤဒိၣ်သၢဂၤ သိၣ်လိဝဲပှၤမၤတၢ်ကစီၣ်မံၤဒိၣ်သၢဂၤန့ၣ် ပကတဲမးလၢအကစံးဝဲဒၣ်လၢ နထိမ့ၢ်တသ့ဘၣ် လဲၤထိလိနသးလၢတၢ်ထိတၢ်ဝံၤ နမ့ၢ်အဲၣ်ဒိးကဲပှၤလၢအထိသ့န့ၣ် လဲၤထိလိလဲၤကၠီလိနသးတၢ်ဝံၤ တချုးလၢနကထီၣ်ထိဘၣ်. အဝဲန့ၣ် ခီပညီဖးယီၤ ဘၣ်ဒီးကကိၢ်လူၤထီၣ်ဖးဒိၣ် တၢ်ကစီၣ်ကွဲးဝဲဒၣ်ဒ်အံၤနီၤ 18 သီ 1 တလါ 2026 ကီၢ်ခိၣ်အနုၢ်ထံ ဆၣ်ဝံရကူလၢအဖီၣ်သကြၢးတၢ် ဒီးမ့ၢ်ဝဲဒၣ်ပဒိၣ်ဖးဒိၣ်လၢအဝဲဒၣ်တၢ်ပၢတၢ်ပြးတကပၤ ဒီးမ့ၢ်ဝဲဒၣ် ခါဒံဒ့ၣ် နၤယိး ပကတဲမးကီၢ်ခိၣ် အဒုးကီၤလၤတဂၤ လၢ ภูมิใจไทย အဝဲ post လီၤဝဲဒၣ် video တတီၤဖိ တကုာ်ဖိ ဖဲလၢ အဝဲဒၣ်ဆှၢဃီၤဝဲအပှၤသ့ၣ်တဖၣ်ကလဲၤ debate ဝဲဒၣ်လၢတၢ်ကစီၣ်သန့အမံၤဒိၣ်တခါ လၢအအိၣ်ဒီးပှၤကတိၤတၢ်ကစီၣ်အမံၤဒိၣ်သၢဂၤ သမံသမိး တၢ်ပကတဲမး ဝံရး ထံရဖးတဂၤဒီး สุทธิชัย หยุ่น ဒီးပကတဲဒ်လဲၣ် นายวิสุทธิ์ တဂၤ အဝဲဒၣ်မ့ၢ်ဝဲဒၣ် ပှၤလၢအကကတိၤစဲဒၣ်ကသံဒိးသံကွၢ်ပှၤလၢကဟဲ debate သ့ၣ်တဖၣ် တၢ်မၤအသးန့ၣ် အဝဲတဲဆါဝဲဒၣ်ကီၢ်ခိၣ်အနုၢ်ထံ ဆၣ်ဝံရကူနၤဧၢ တဲဝဲဒၣ်နဆှၢဃီၤန့ၢ်နပှၤလဲၤလဲၤပှၤတဒူၣ်အံၤန့ၣ် နကစၢ်ဃီနဟဲ debate တဘူၣ် အဲၣ်ဒိးစံးကတိၤဒုၣ်ဒွဲၣ်ဝဲဒ်န့ၣ် ဒီးတဲဝဲဒၣ် နဆှၢဃီၤနပှၤနခၢၣ်စးဒူၣ်အံၤ သးသံကွၢ်ကမံးတံာ် ပှၤဃုထၢတၢ်လၢကီၢ်ကၠီၣ်တဲၣ်ပူၤန့ၣ် ကျးလီၤတၢ်ဂီၤတန့ၢ်ဘၣ်. ဖဲန့ၣ် ကီၢ်ခိၣ်လီၢ်လံၤလၢဖီၣ်သကြၢးတၢ် အနုၢ်ထံ ဆၣ်ဝံရကူ ကိၢ်လူၤထီၣ်ဝဲသ့နီၤ ဒီးအနုၢ်ထံန့ၣ် စံးပၠးက့ၤအီၤခဲလၢာ်ခဲဆ့နီၤ တဲဝဲဒၣ် တသ့ဘၣ်ဒ်လဲၣ် တဲဝဲဒၣ်ပှၤသၢဂၤအံၤ လဲၤကွၢ်ထံကွၢ်ဆးအဂ့ၢ်အကျိၤမ့ၢ်မူနီၤ အဝဲမ့ၢ်ဝဲ party အပှၤလၢပှၤကူၣ်ဘၣ်ကူၣ်သ့သ့ၣ်တဖၣ် ဒီးမ့ၢ်ဝဲပဒိၣ်အစ့ဒၢ ဒီးမ့ၢ်ဝဲပဒိၣ်အပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ် ဒီးပနၢ်သပှၢ်တၢၢ်လၢအဝဲကန့ၢ်ဒိးန့ၢ်ဘၣ်ဒံးလီၢ်လၤလၢတၢ်ဃုထၢ လၢအကတုၤဖဲလၢ February လါထီၣ် 8 သီ ပူၤကွံာ်အယၢ်လၢ်နီၤ ဒီးနမ့ၢ်တသ့ၣ်ညါတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးဘၣ် တဘၣ်ကတိၤကြီတၢ်တဂ့ၤ နပာ်လီၤသးလၢနကဲပှၤလၢအနၢ်ပၢၢ်ထံရူၢ်ကီၢ်သဲးလီၤတံၢ်လီၤဆဲး နကကတိၤပဲာ်ထံနီၤဖး ပှၤ party ဖဲလဲၣ်တဖၣ်လဲၣ် ဖဲတၢ်ဘၣ်နသးသ့န့ၣ်ဧါ လဲၤဃုကွၢ်ဝဲဒၣ်တၢ်အုၣ်သးလီၤတံၢ်လီၤဆဲး တၢ်ဂ့ၢ်တၢ်ကျိၤတၢ်မ့ၢ်တၢ်တီလီၤတံၢ်လီၤဆဲးမးန့ၣ် ဟဲကတိၤဒီးသမံသမိးအီၤန့ၣ်တက့ၢ်. အဝဲတမ့ၢ်ဒၣ်လၢ နမ့ၢ်မၤတၢ်ဒ်သိးလၢနဘံၣ်ထီၣ်မဲာ် နတဲကြီတၢ် အဃိသတးန့ၣ် နထိပှဲၤထိမ့ၢ်တသ့ဘၣ်လဲၤကၠီၤလိသးဒ်တဲဝဲ ဖးဆါညါ အနုၢ်ထံ ဆၣ်ဝံရကူ ပုၢ်ကဒါက့ၤဝဲဒၣ် ပှၤမၤတၢ်ကစီၣ်မံၤဒိၣ်သၢဂၤအံၤ ဘၣ်မနုၤလဲၣ် ဆှၢဝဲဒၣ်ပှၤသၢဂၤအံၤ ပှၤကဲဝဲဒၣ် party လၢ ภูมิใจไทย လၢကလဲၤထီၣ် debate တၢ်ဂ့ၢ်တၢ်ကျိၤ ဘၣ်ဃးလၢမုၢ်ကျိၤဝဲၤကွာ်က့ၤနီၤ ဘၣ်ဃးဝဲဒၣ်လၢ ကီၢ်ခိၣ်သဃဲၤတဂၤဒီး ဘၣ်ဃးလၢပဒိၣ်အစ့ထၢၣ်ခံ ဘၣ်ဃးဒီးလၢ ဝဲဒၣ်စ့တၢးအပှၤသ့ၣ်တဖၣ်ဒီး ဘၣ်ဃးဒီးလၢထံဂၤကီၢ်ဂၤအပဒိၣ်အဝဲဒၣ်ဆှၢဝဲဒၣ် ဘၣ်ဆၣ်သနာ်က့ ပှၤမၤတၢ်ကစီၣ် အဝဲဒၣ်သးတမုာ်ဘၣ်နၤ ကွဲးဝဲဒၣ်ကီၢ်ခိၣ်အနုၢ်ထံတၢ်တဟဲဘၣ်န့ၣ် ဒီးကီၢ်ခိၣ်တဲဝဲဒၣ်လၢသးတလဲၤအီၤမး တလိၣ်လိၣ်သးကလဲၤမၤလၢာ်ဂီၤသးတၢ်ဆၢကတီၢ်ကသးဟးကွၢ်ထွဲစၢၤလၢထံဖိကီၢ်ဖိအတၢ်ကီတၢ်ခဲ အဝဲကတိၤတၢ်တအါဘၣ်. ဘၣ်ဆၣ်သနာ်က့ တၢ်ကတိၤအါန့ၣ် အါခီလီၤတဲဝဲဒၣ်နီၤ သးမၤတၢ်လၢအကဲဘျုးကဲဖှိၣ်မ့ၢ်သ့န့ၣ် သးကသူၣ်ထီၣ်နီၤ ပပှၤအိၣ်လံဒီး အဲၣ်ဒိးတဲဝဲဒၣ်ကအံၤ ပမ့မ့ၢ်ပှၤလၢအပၢပြးတၢ်သ့တဂၤ ပမ့မ့ၢ် leader တဂၤန့ၣ် အဲၣ်ဒိးဒုးပာ်ဖျါထီၣ်အခီပညီယါနီၤ ပမ့မ့ၢ် leader တဂၤန့ၣ် ပပၢပြးကျိၣ်စ့မ့ၢ်ဂ့ၤ ပပၢပြးပပှၤမ့ၢ်ဂ့ၤန့ၣ် ပကဘၣ်လဲၤပာ်ဖျါထီၣ်သးလၢပနီၢ်ကစၢ်ဒၣ်ပဝဲဧါ, ပခၢၣ်စးတအိၣ်တမ့ၢ်ဧါ, ပပှၤလၢအဖျဲးဖျဲးသ့ၣ်တဖၣ် ပသူအီၤသ့တမ့ၢ်ဧါ, လၢကလဲၤတၢ်လၢပဂီၢ် အဝဲန့ၣ်တၢ်စိတၢ်ကမီၤ ပာ်ဖျါထီၣ်ဝဲ အနုထံ အိၣ်ဒီးတၢ်စိတၢ်ကမီၤ လၢက plan ဝဲဒၣ်အပှၤလၢ party ပဒိၣ်လၢအဖီၣ်သတြီၤဒံးတၢ်ခါအံၤ ကလဲၤထီၣ်ဒီး debate ဝဲဒၣ်လၢအခၢၣ်စး, ပကတဲမးန့ၣ်, အဃိသတးတၢ်အနုထံတၢ်တကဘုးယဲၢ်, ပှၤကဘီယူၤ ကဲလၢ အပတီၢ်ထီအိၣ်ခံခိၣ်, တၢ်ထူးတၢ်တီၤလၢကၢ်ဃၢၤဒုးတလိၣ်တဲလၢၤဘၣ်, အိၣ်ထူဝဲဒီဒူၣ်ဒီထၢ, ပတလဲၤကွၢ်ဘၣ်လီၤတံၢ်လီၤဆဲးအတၢ်ထူးတၢ်တီၤ, ဘၣ်မ့ၢ်လဲၤကွၢ်ဒီးကအိၣ်တပူၤ အကကွဲၢ်တဘျုးလၢအကယၤ, ပကတဲမးဒ်န့ၣ်, အဝဲမ့ၢ်ပှၤဒိၣ်ကျိၣ်ဒိၣ်စ့, ဒီးအဝဲဒၣ်နာ်န့ၢ်လီၤအသးလၢတဘျီညါကကဲဘၣ်ဒံးဝဲဒၣ်, ဘၣ်ဆၣ်သနာ်က့ ကကဲဘၣ်တကဲဘၣ်ဒီး ကဖီၣ်လီၤစုဒီး ဖါတံၢ်လၢကၢ်ဃၢၤအဘၣ်ကွၢ်က့ၤလၢ တၢ်ဘိးတၢ်ဃုထၢဖဲ လါ February လါထီၣ် 8 သီဝံၤအလီၢ်ခံန့ၣ်လီၤ. အဝဲကတဲမးလၢ ကီၢ်ခိၣ် အနုထံလၢဖီၣ်သကိးကီၢ်ခိၣ်ခါအံၤန့ၣ် သိၣ်လိဝဲပှၤမၤတၢ်ကစီၣ်အမံၤဒိၣ်သၢဂၤလၢ အကလဲၤကၠီၤလိအသးလၢတၢ်ထိခါဆူညါန့ၣ်လီၤ. အဝဲဒၣ်န့ၣ် ယကတဲမးပှဲၤန့ၣ်လီၤဝဲ ယ report ယကမၤဖုၣ်ဖုၣ်, ဘၣ်ဆၣ်သနာ်က့ မ့မ့ၢ်လၢ တၢ်စံၣ်စိၤတဲစိၤဒီး အဝဲဒၣ် ပကဘၣ်တဲထီၣ်တက့ၢ် မ့မ့ၢ်လၢတၢ်ကစီၣ်ယကျဲးစၢးမၤလီၤကၠိက့ၤအီၤတစဲးဖိနီၤ. စံးဘျုးဒီပုၢ်ဝဲၢ်လၢ ဟ့ၣ်ဂံၢ်ဟ့ၣ်ဘါယၤနီၤ, စံးဘျုးသုတလၢတကၠီဒိၣ်အါ, ယွၤဆိၣ်ဂ့ၤပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.